Hello hello အကဲဒၣ်နီၤ, ယကတဲပၠးသုနီၤ တနံၤညါအံၤန့ၣ်နီၤ ပကလဲၤအီၣ်တၢ်လၢ buffet နီၤ, အဝဲဒၣ်ပစးထီၣ်လဲၤလံနီၤ, အဝဲဒၣ်တနံၤညါန့ၣ် ယခွါဃံလၤမိၢ် ဝဲစဲးန့ၣ် ကလဲၤကွံအီၣ်ပှၤ buffet နီၤ, မ့မ့ၢ်လၢ အအံၤပှၤကဲယၤ driver ဟီန့ၣ် အကဲဃံလၤမိၢ်ထီနီၤ, လီၤမၢ်လၢဃံလၤမိၢ်လီၤအဘၢညိတဂၤဒံး, အဝဲဒၣ်နီၤ အကဝဲ အအံၤခဲအံၤပဟဲလၢကျဲ ပကလဲၤအီၣ်လီၤ, မ့မ့ၢ်ယၤဒုး အကဲ cameraman န့ၣ် အီၣ်ဘၣ်တၢ်မၤမၤလီၤ, အိၣ်ထဲပှၤကွံအီၣ်ယၤလီၤ, ဘၣ်တဲတၢ်ဘျုးတၢ်ဆိၣ်ဂ့ၤလီၤ, အဝဲအံၤယကပၠးသုနီၤ ပလဲၤလၢကျဲနီၤ, ယတဲသုနီၤ, ပှၤလၢအမ့ၢ်ဘၣ်သးကဲ cameraman န့ၣ်ကဲ, သုကဲ cameraman န့ၣ် သုအီၣ်ဘၣ်တၢ်လီၤ, သုဘၣ်တဘၣ်ပှ့ၤအီၣ် ညီပှ့ၤစုအီၣ်သုမၤမၤလီၤ ယတဲသု တၢ်လီၢ်တခါမ့ၢ်ညါ နကွၢ်စၢ်ကွၢ်ယဲ, သ့ၣ်လၣ်ဟဲဘီထီၣ်လံ, ဆူမဲာ်ညါန့ၣ် snow ကလီၤလီၤ အဝဲ, နကွၢ်တၢ်လီၢ်တၢ်ကျဲမုာ်ညါ ကွၢ်, ပှၤပဘၣ်လဲၤလၢကျဲဖးယံာ်ညါနီၤ, ကဒိဆိပာ်စၢၤပှဲၤနီၤ ပလဲၤမ့ၢ်တုၤမး, ပလဲၤမ့ၢ်တုၤလၢအဝဲဒၣ် buffet လီၤမး ပမ့ၢ်အီၣ်ဝဲမး ပကဒိကဒီးအသီတဘျီနီၤ. ပဟဲတုၤလၢ buffet လံနီၤ, sushi, sushi ဃ့ဖျါဂ့ၤညါနကွၢ်, sushi, ဝဲဒ်န့ၣ် လၢအံၤဒ် French fry ကိးတခါပဲကတၢၢ်လီၤ ယီၤဘ့ၣ်လီၤ. လၢအံၤတဖဲ fish ညါ အခဲနီၤ အခဲန့ၣ်နီၤ ပဟဲတုၤလံ ပလၢ buffet လံ ပလဲၤဟံးအီၣ်ဒၣ်လံနီၤ, ပဟဲအီၣ်ဒၣ်သၢဂၤနီၤ, တဂၤဃံလၤမိၢ်ထီနီၤ, လၢဂၤဃံလၤမိၢ်ဝဲစဲးနီၤ, ကဲဝဲ အဝဲဒၣ်နထံၣ်အတၢ်အိၣ်လၢ အိၣ်လၢဒၢးဒီးမ့ၢ်ကၠီၣ်ဒီးကၠီၣ်ဝဲဘၣ်နီၤ နာ်က့န့ၣ် အဝဲဟဲအီၣ်ဒၣ်လၢ buffet ဘျီဒီး ပထိးသး ပထိးသးန့ၣ်ကၠီၣ်ဝဲဒၣ်ဘၣ် နာ်က့န့ၣ် ပဟဲအီၣ်လၢမး ဟဲအီၣ်လၢဆဲးဘိအဘဲဒိၣ်တကဲးမး ထံနီၤက့ ကွၢ်ဃာ်စးထံ ထံဝါတၢ်ပၢလီၤယဲၢ်ကဲလီၤ အဘဲဒိၣ်တကဲးနီၤ လၢဒၢးန့ၣ် အတပာ်ဘၣ် အဃိသတးအံၤအီၣ်သကိးတၢ် ညီအီၣ်ဒၣ်တဘျုးဘၣ်ယၤ ဟဲအီၣ်ဒၣ်ထဲကီၢ်သူကီၢ်လၤလၢလဲၣ်လီၤ ယဲယတၢ်တခွါအံၤအတိအယၣ်လီၤနီၤ အအံၤပအီၣ် အီၣ်ဝံၤလဲၤဟံးအီၣ်ကဒီးအသီန့ၣ် အီၣ်ကးကး ပှၤလၢမ့ၢ်ပာ်သးအီၤန့ၣ်ဟဲအီၣ်နီၤ အဝဲဘဲမး တၢ်မ့ၢ်ကၠီၣ်ခါအံၤန့ၣ် ဖးဘဲညါအံၤ ဘဲမးအံၤ ဘဲမး ပဟဲအီၣ်ဒၣ်ဆဲးဘျဲၣ်တပျံၤသးမး ပှၤအီၣ်ဒီး ယပျးသုလၢဃံလၤမိၢ်ခံဂၤအီၣ်ဒၣ်ဝံၤလံနီၤ အီၣ်ဒၣ်ဝံၤလံအဃိသတးန့ၣ်နီၤ ယကပျးက့ၤလၢယကစၢ်အီၣ်နီၤ ယကပျးက့ၤလၢယကစၢ်အီၣ် လၢနီၤ ပကအီၣ်လီၤနီၤ ဘဲမး ဘဲ အကၠီဝ့ဟးဘှဲး ဘၣ်ဃးဟး ဘဲမး ပဝဲကပှၤ ကၠီဆီဒံးဘၣ်ဘၣ်မး ကၠီဆီဒံးဘၣ် ကဲဒံး ဘဲမး အီၣ်စးဒီးကွံာ် ဘဲလီၤ. ဘဲလီၤ. အဝဲကု အဝဲဒၣ်ခဲအံၤန့ၣ် ထိၣ်ညါကၤနီၤ. ဘဲမး ဆီဒံး ဘဲတပှၢ်လီၤ. မ့ၢ်ဘၣ်သးဟဲအီၤ ဘျီမး ပထိၣ်တၢ် အဝဲဒၣ် အီၣ်တၢ်နီၤ, အီၣ်တၢ်န့ၣ် ကွၢ်လၢအီၣ်ပ့ၤ, ကွၢ်စုအဝၤန့ၣ် လၢဃံလၤမီၢ်လီၤ, ဃံလၤမီၢ်ဝဲစဲးတဂၤ စုအဝၤမး. တၢ်ဘျုးလီၤနီၤ လၢသုကွၢ်ကီဃံလၤမီၢ်ဂၤမးကီ YouTube ဒီးတ့န့ၢ်ကီတဘၣ်ဘၣ်, ဒီးဟ့ၣ်ဘၣ် subscribe ကီ ပကတိၤပှဲၤလီၤနီၤ, ပှၤလၢအကွၢ်ပှၤ ဒီးပှၤလၢအဟ့ၣ်ဂံၢ်ဘါပှၤ, မ်ယွၤကဆိၣ်ဂ့ၤဘၣ်သု, ဒီးသုကအိၣ်ဆူၣ်အိၣ်ချ့, ပှဲၤဒီးနီၢ်ခိဂံၢ်ဘါကိးဒ်နီၢ်ဂၤဒဲးန့ၣ် ယဆၢဂ့ၤဆၢဝါဘၣ်သုနီၤ. Bye bye. လၢမး bye bye.